အဝဲကဲတၢ်လၢပျၢၤတဖျၢၣ်အံၤ ကစီၤပၤ, အမံၤလၢကစီၤပၤညါ, အဝဲဘၣ်သးအီၣ်ဃုာ်ထီၣ်ဆၣ်ထံ နအိၣ်တမုာ်လၢၤဘၣ်, မိၣ်သးအီၣ်ဃုာ်ထီၣ်ဆၣ်ထံ, အကွၢ်ကိၢ်ကွၢ်ဃၢၤဒီး တထံၣ်ပှၤနီတဂၤဘၣ်ဝဲ, အီၣ်ဃုာ်ဝဲထီၣ်ဆၣ်ထံန့ၣ်, အီၣ်ဃုာ်ထီၣ်ဆၣ်ထံဘျီဒုး, ဖံမုၣ်မဲအလဲၤထံၣ်ဆွဲခံဃဲး ဘျီ, တဲဒၣ်ဖံမုၣ်မဲဧၢ တဲတဂ့ၤနီၤ တဲဒၣ်, မ့ၢ်တဲကမၤသံနၤ, ဘျီ, ဖံမုၣ်မဲအဒီး, အိၣ်ယၤန့ၣ်န့ၣ်, အိၣ်န့ၣ်မိၣ်သးတဲ, အိၣ်ဒီးမိၣ်သးတဲ ကီၤတပှၢ်န့ၣ် မဲာ်ကဖုး နါကဖုး, ခိၣ်ကဖုး ခါကဖုး မိၣ်သးတဲဝဲန့ၣ်, ယံာ်ဘျီဝဲလဲၤစံၣ်လၢတၢ်ဃၢၤ, စံၣ်တၢ်ဃၢၤဝဲထံၣ်လၢသ့ၣ်ကိးကိး, ထံၣ်သ့ၣ်ကိးကိးဝဲတဲလီၤဝဲဖဲသ့ၣ်ကိးကိးနပူၤန့ၣ်, တဲဝဲကစီၤပၤအီၣ်ဃုာ်ထီၣ်ဆၣ်ထံ ကစီၤပၤအီၣ်ဃုာ်ထီၣ်ဆၣ်ထံ, ဝဲပှၤကွၢ်ကျီၢ်ဖိဒူၣ်ဒီး, လဲၤပှီၢ်ထီၣ်ဝဲန့ၣ် တၢ်သီၣ်ဝဲကစီၤပၤအီၣ်ဃုာ်ထီၣ်ဆၣ်ထံ ကစီၤပၤအီၣ်ဃုာ်ထီၣ်ဆၣ်ထံန့ၣ်, ဝဲမၤန့ၢ်ဝဲသ့ၣ်ကိးကိးန့ၣ်, က့ၤပှီၢ်လၢတဝီပူၤ, ယဆၢညါန့ၣ်, က့ၤဒိဝဲလၢတဝီပူၤ တၢ်သီၣ်ဝဲကစီၤပၤအီၣ်ဃုာ်ထီၣ်ဆၣ်ထံ ကစီၤပၤအီၣ်ဃုာ်ထီၣ်ဆၣ်ထံ, အဒိအဒိဝဲတဝီကိးဖျၢၣ်ကိးဖျၢၣ်ဒီး တၢ်ဘၣ်ဝဲလၢ ကစီၤပၤအီၣ်ဃုာ်ထီၣ်ဆၣ်ထံဂၤအိၣ်န့ၣ်, ကစီၤပၤဂၤဒီး နၢ်ဟူဝဲဘျီ, မဲာ်ဆှးဝဲန့ၣ် စၢလီၤဝဲအကီၢ်န့ၣ်, သံကၠိၣ်ဝဲန့ၣ်, အဝဲ ကတၢၢ်ဝဲန့ၣ်န့ၣ်,